မုၢ် အဒိဖးဒိၣ်ဖးထီလီၤ ပှၤကန့ၣ်မ့ၢ်အိၣ်န့ၣ်နီၤ ယကစၢ်ဒၣ်ဝဲ နနၢ်ဟူနထံၣ်ဘၣ်ယၤဒီး ဖဲမဟါတဟါ ကဘၣ်ကအိၣ် 2 နွံ 3 နွံ လၢပှၤကညီန့ၢ်တၢ်သဘျ့ခါန့ၣ် နထံၣ်ဘၣ်ဝံၤလံဧါ. ဒီးယထံၣ်မ့ၢ်ယသ့ၣ်ညါယၤတဘၣ်ယဲၢ်ဘၣ်. တၢ်တခါန့ၣ် ပှၤသးပှၢ်တဲကိၤဝဲဒၣ်ဒီး ဘိၣ်ကဲထီၣ်လံညီဒီးနီၤ. မ့မ့ၢ်လၢ မ့ၢ်ကွၢ်မ့ၢ်ခံဒီး မ့ၢ်ဆိကမိၣ်လၢပှၤကညီန့ၣ် အလိၣ်လၢအရ့ဒိၣ်ကတၢၢ်န့ၣ် တၢ်အဲၣ်တၢ်ကွံလီၤ. တၢ်ဃူတၢ်ဖိးနီၤ. အရ့ဒိၣ်ကတၢၢ်န့ၣ် တၢ်အဲၣ်တၢ်ကွံတၢ်ဃူတၢ်ဖိး, တၢ်အဲၣ်တၢ်ကွံမ့ၢ်အိၣ်မ့ၢ်လၢမ့ၢ်ပှဲၤကိးဂၤ မ့ၢ်ဃူမ့ၢ်ဖိးကိးဂၤန့ၣ် အကဲထီၣ်သ့မး. မ့မ့ၢ်လၢမ့ၢ်တဃူမ့ၢ်တဖိးကိးဂၤဘၣ်ဒီး တၢ်လိၣ်န့ၣ် ပတဲလီၤတံၢ်တသ့ယဘၣ်န့ၣ်. ယဘၣ်ဒီးယမ့ၢ်ခံလၢယသးဒီး တၢ်ဒ်သိးယတူၢ်ဘၣ် ယလဲၤဘၣ် ယစံၣ်ဘၣ် ပယီၤယၤအံၤ တၢ်ဘျဲဘၣ်ယၤက့နၤ. မ့မ့ၢ်လၢယခံလၢယသးဒီး အဝဲယမ့ၢ်သ့ၣ်ညါလီၤယသးလၢယၤအံၤ လၢညါန့ၣ်နီၤ လၢညါလၢယခးပယီၤဒီး တၢ်ယတအိၣ်လၢပယီၤကျါဘၣ်မး. မ့ၢ်ဧါ. တကနၣ်ပယီၤအံၤဘၣ်နီၤ. ယတကနၣ်ပယီၤဘၣ်မး. မ့ၢ်ခံအီၤလၢညါဒီး တၢ်ယၤ ယသးဆါပယီၤယခးပယီၤမ့ၢ်ဧါ. ယသးဆါပယီၤယခးပယီၤဒီး ပှၤတဲန့ၣ်က့ယၤကလဲၣ်ကလဲၣ်န့ၣ် ယကခးဒီးယကခး ယကမၤယကမၤမး. တၢ်လၢပယီၤန့ၣ် တၢ်လၢပယီၤန့ၣ် ပှၤတဲယီၤလီၤ. နွံက့ၣ်ထံနီၤဝဲန့ၣ် ယီၤနၤလီၤ. တၢ်လၢပယီၤန့ၣ် အယီၤနၤလီၤ. ယီၤတယီၤန့ၣ် နခံဘၣ်မး နကွၢ်ဘၣ်လၢတုၤဒၣ်လဲာ်လၢ ဖိလံၤအီၤဒီး တထံၣ်လိာ်သးတသ့လိာ်သးမ့ၢ်ဧါနီၤ. ဖိဒီးဝၤအီၤဒီး တထံၣ်လိာ်သးသ့လိာ်သးကဲတၢ်လီၤမုၢ်လီၤဖးအုး ပှၤတဲဒၣ်ပယီၤ တၢ်ယီၤနၤလီၤတဲဝဲဒၣ်. ယီၤလီၤဖးနၤဒီး ပုၢ်ဒီးဝဲၢ် ယီၤလီၤဖးနၤဒီး အဝဲဖိဒီးလံၤ ယီၤလီၤဖးဒီးမိၢ်ဒီးပၢ် ယီၤဖးနၤဒီးတမူဒီးတကိး ပယီၤ ယီၤနၤလီၤ. တၢ်န့ၣ်ခီပညီအိၣ်နီၤဘၣ် ယုၢ်န့ၣ်ကမံၤန့ၣ် အခီပညီအိၣ်လီၤ. မ့ၢ်တအိၣ်ဘၣ်န့ၣ် ယီၤတယီၤဘၣ် စံၣ်တစံၣ်ဧါ မ့ၢ်ခံဘၣ်န့ၣ် မၤပှၤန့ၣ် ဆါသူၣ်ဆါသးတဘၢလၢၤနီၤ ပယီၤနီၤ. တုၤဒၣ်လဲာ်လၢပဘၣ်စံၣ်န့ၣ် ဖျိထံၣ်န့ၣ်လၢပှၤထံပှၤကီၢ်လၢအမဲရကၤန့ၣ်ဧါ. ဖျိဝဲတဘၢန့ၣ် ပယီၤမ့ၢ်တမၤပှၤထဲန့ၣ်ဘၣ်န့ၣ် ပတတုၤလၢန့ၣ်ဘၣ်. မ့ၢ်ဧါ. မ့ၢ်ဝဲ. အိၣ်လၢဒိၣ်ခါသဲးနီၤ, အိၣ်လၢကီၢ်ချၢသနီၤနီၤ, တၢ်အဃိန့ၣ် နခံဘၣ်မး အဘၣ်လီၤ အထံအကီၢ်ဒီး ဒီပုၢ်ဒီဝဲၢ်ထံၣ်လိာ်သးလီၤ. ကစၢ်ထံကီၢ်ဒီး အတအဲၣ်ဝဲနီၤ, အတမၤဝဲ ပှၤအိၣ်လၢအကီၢ်ပူၤဒီး မ့ၢ်ပာ်လီၤသးလၢပှၤအိၣ်နထံနကီၢ်ဘၣ်ဘၢန့ၣ်ဒီး အဘၣ်လီၤ နဘၣ်မၤဆါဖိလံၤတဘၢန့ၣ်ဧါ, နဖိလံၤလီၤဘၣ်ကီလီၤဘၣ်ခဲဒီးကွၢ်လၢမ့ၢ်ဧါ. အန့ၣ်ဒီး နခံလီၤသးလၢနထံနကီၢ် ဒီးနဖိနလံၤဘၣ်ကီဘၣ်ခဲဒီးနတကွၢ်, မ့ၢ်ဧါ, နတအဲၣ်အီၤ နတကွံအီၤ, နဖိလံၤအီၤဒီးတူၢ်တပ့ၢ်မၤတပ့ၢ်ဘၣ် စံၣ်ဘၣ်လဲၣ်, လၢမုၢ်ခံလၢမုၢ်နၤ, ယဲဒၣ်ယစံၣ်ဘၣ်ယတူၢ်ဘၣ်ယလဲၤဘၣ်ဒီး တအိၣ်လၢမုၢ်နၤဒီးဘၣ်လဲၣ်, တအိၣ်လၢမုၢ်ဆါဒီးဘၣ်လဲၣ်, တအိၣ်လၢမုၢ်နၤဒီး လဲၤဘျီဒီးဘၣ်မံဒိကနံၤအီၤဒီး, တအိၣ်လၢသ့ၣ်ပူၤဒီးဘၣ်ဒိကနံၤအီၤ, တအိၣ်လၢလၢၢ်ဒီးဘၣ်ဒိကနံၤအီၤ, ကၠိဒီးထီၣ်ဘၣ်, ကၠိထီၣ်ဘၣ်န့ၣ်ဧါ, နထံၣ်လိာ်သး နထံၣ်လိာ်သးကၠိကျါလဲၣ် ထိနစံၣ်ပယီၤန့ၣ်, ဘျဲဖဲန့ၣ်, နကစံၣ်အီၤလီၤကး နထီၣ်လီၤကးလၢကၠိဘျီဒီး နလဲၤဃုလိာ်သးတရူးတရၣ်ဘၣ်, နကွၢ်ခါန့ၣ် ပှၤဖိဒံဖိသၣ်စံၣ်ခါန့ၣ်မး လဲၤလၢပှၢ်ပူၤ, အဝဲ ပှၤဘၣ်သ့ၣ်အီၤလၢပှၢ်ပူၤ အန့ၣ်သရၣ်အိၣ်ဒံးနီၤ, နစံၣ်အီၤလၢညါ နထံၣ်လိာ်သးတရူး နထံၣ်လိာ်သးသရၣ်, သရၣ်န့ၣ်က့ သရၣ်စံၣ်က့ ပှၤကၠိဖိစံၣ်ယံၤဒီး, မ့ၢ်ဧါ, သရၣ်ဒီးပျဲသဲၣ်လိာ်သးချုးဝဲလဲၣ်, အယၤခါန့ၣ်န့ၣ် မ့ၢ်ဘၣ်တဲန့ၣ် လၢညါန့ၣ် ပှၤပျံၤပယီၤတဒူၣ်လီၤ, အဒူၣ်အါကတၢၢ်, လၢညါန့ၣ် ပှၤပျံၤပယီၤတဒူၣ်လီၤ, ပှၤခံးလၢဒုၣ်ဒါန့ၣ် အိၣ်ပယီၤတဒူၣ်လီၤ, ခါန့ၣ် တဒူၣ်တကးလီၤ, အဒူၣ်နွၤမး, ယကိးဘၣ်တဘၣ်ဘၣ်ယဲ, ပကစၢ်ကီၢ်က့ၤတဘူၣ်လၢၤယံၤဘၣ်ဒီး, က့ၤဘူၣ်ဧါ, က့ၤဘူၣ်န့ၣ်က့ၤဘၣ်ဝဲခံက့ၤအီၤတၢ်ကွဲးမတၤလၢယက့ၤ, အိၣ်ဖဲလဲၣ်အိၣ်ဖဲလဲၣ်ဘၣ်သံကိးလၢယမၤဟုမၤဂီၢ်က့ၤ, တုၤလၢယမ့ၢ်သံဘျီန့ၣ်, ခိၣ်ကဒၢ, ခိၣ်ကဒၢလီၤ, ကွၢ်လၢဘၣ်သးတဲနီၤ, ဘၣ်ဝဲဆိကမိၣ်ဆိကမိၣ်တၢ်ဘှံး, ကွၢ်ကွၢ်လၢပှၤတဲလိာ်သးလၢ โทรศัพท์ ပူၤ, နတဲတမံၤ ယတဲတမံၤန့ၣ်, တၢ်ဃူတၢ်ဖိးအိၣ်န့ၢ်ဧါ, တၢ်မုာ်တၢ်ယုၢ်အိၣ်န့ၢ်ဧါ, ဒ်ယံၤဒီးဒ်ရးထီၣ်မး, ဒ်ယံၤဒ်ရးထီၣ် တၢ်ကန့ၣ်, တၢ်အဲၣ်တၢ်ကွံအိၣ်သ့ဧါ, တၢ်အရ့ဒိၣ်ကတၢၢ်န့ၣ် ပှၤတဲတၢ်အဲၣ်တၢ်ကွံလီၤ, တၢ်ဃူတၢ်ဖိးတၢ်အဲၣ်တၢ်ကွံနီၤ, တၢ်အဲၣ်တၢ်ကွံလီၤ, တၢ်လၢတၢ်အဲၣ်တၢ်ကွံလီၤ မ့ၢ်အိၣ်န့ၣ် နအိၣ်ဖဲလဲၣ် နအိၣ်ဖဲလဲၣ် နအိၣ်သ့ကိးလိာ်,